Hello ဆိချ့ကိးဂၤဒဲးနီၤ, ထံၣ်လိာ်သးအသီတဘျီဒီးယၤလၢ Karen Knowledge Talk Channel. တနံၤ October 21 သီ 2025 ယအိၣ်ဟးလီၤကီတၢ်ကစီၣ်ခံဘိတဘိန့ၣ်လီၤ. ပကတဲဝဲဒၣ်တၢ်ဂ့ၢ်တၢ်ပူၤထွဲ scammer စ့ၢ်ကီးန့ၣ်လီၤနီၤ, ဒ်သိးမုၢ်ကအုတၢ်ကစီၣ်အမဲာ်ညါတဘိ, ယတဲဝဲဒၣ်လၢယကတဲဝဲဒၣ်တၢ်တခါအံၤလီၤလီၤဆီဆီ, ယမ့ၢ်တဲယီၤအရှုံးဘျီဒီးအထီမ့ၢ်နီၤ, တၢ်တခါအံၤန့ၣ် သ့သ့ဘၣ်ဘၣ်နီၤ, တနံၤညါအံၤ ယကွၢ်တၢ်ကစီၣ်, ယကနၣ်တၢ်ကစီၣ်ဘျီဒီး အကဲဝဲဒၣ် CSIS တၢ်ကစီၣ်မ့ၢ်နီၤ, CSIS South Korea Journal တၢ်ကစီၣ်န့ၣ် အကဲ magazine မ့ၢ်နီၤ, အကွဲးဖျါဝဲဒၣ်လၢအဝဲလဲၤ interview ဝဲဒၣ် phone call မ့ၢ်နီၤ, တမ့ၢ်လၢမဲာ်တကိးမဲာ်ဘၣ်, scammer အကစၢ်ဒ်နမ့ၢ်ထံၣ်လၢမဲာ်ဒီးပှၤပျဲပိာ်နီတဂၤဝဲလၢပှၤဖီၣ်ကိးဂၤဒဲးလီၤ. သနာ်က့လၢ phone ပူၤန့ၣ် သ့သ့ဘၣ်ဘၣ်လၢအဝဲဒၢး interview သး အဝဲ scammer နာ်က့တကိးလီၤအမံၤဘၣ်, အဝဲကဲနီၢ်ဆါလၢ manager advisor ညါ သနာ်က့ဒီးတၢ်ကစီၣ်ကွဲးဝဲဒၣ်လၢ A, Mister A, တၢ်တကိးမံၤဘၣ်ဒီး ပကကိးန့ၢ်ဘၣ်စၢၤမံၤလၢ A ဒ်န့ၣ်စၢ်မ့ၢ်နီၤ, ကဲဖဲဖဲအံၤန့ၣ်နီၤ, အဝဲတဲဝဲနီၤ ပှၤသံကွၢ်န့ၣ် အဝဲတဲဝဲလၢကၠီ, ဘၣ်တဆီတဆီလၢ scammer စးထီၣ်အသး ဟဲဝဲနုာ်လီၤဟးဃုပှၤညီ ကလဲၤလိၣ်ဘၣ်ဝဲ ကလဲၤလၢတၢ်ကိးပူၤန့ၣ် မနုၤမၤသးလဲၣ်န့ၣ်, အဝဲတဲဝဲလၢကၠီနီၤ, ဒီးပှၤတဂၤအံၤန့ၣ် တမ့ၢ်ပှၤကလီကလးဘၣ်, ဒီးခဲကနံၣ်အံၤန့ၣ် တဲဝဲဒၣ်သးဟဲက့ၤပျီအိၣ်ဝဲဒၣ်လၢ ယိၤကီၢ်ပူၤန့ၣ်လီၤ. Very interesting လီၤနီၤ, ဒီးအတၢ်န့ၣ်အပိၢ်စၢ်န့ၣ် resume နီၤ, return တၢ်န့ၣ်ပိၢ်စၢ်န့ၣ်လၢညါအိၣ်ဖဲအံၤ အမၤတၢ်ဖဲကၠီၣ်တဲၣ်ပူၤ, သနာ်က့အလဲၤပျီဝဲဒၣ်လၢ Cambodia အလဲၤကဲ manager လၢန့ၣ် ဘျီဒီးခဲကနံၣ်အံၤန့ၣ် သ့ၣ်ညါလီၤယၤ Cambodia ဒီး scammer တၢ်ဖံးတၢ်မၤန့ၣ် အဝဲဒၣ်ပှၤမၤရှဲမ့ၢ်ဧါ, အိၣ်ဝဲတသ့လၢၤဘၣ်ဒီး စံၣ်ဖျိးဒီးဝဲဒၣ် သးဟဲက့ၤ return သးဟဲက့ၤ resume ကဒါက့ၤဝဲဒၣ်လၢ Thailand န့ၣ်လီၤ. ကဲ, ဖဲန့ၣ်ပကတဲလိာ်သးတစဲးဖိနီၤ, တၢ်ကစီၣ်နီၢ်ကီၢ်လီၤနီၤ တမူတကိးနီၤ တၢ်တခါအံၤ တမ့ၢ်ဝဲဒၣ်တၢ်ကစီၣ်ကးကီးဘၣ်, လၢတၢ်ကစီၣ်တခါန့ၣ် အကဲဝဲအိၣ်ဝဲဒၣ်လၢ Korea တၢ်ကစီၣ်န့ၣ်န့ၣ် အတပိၢ် public အသးအါဘၣ်, သနာ်က့လၢပှၤဃုတၢ်ကစီၣ်သ့ၣ်တဖၣ်တဲဝဲဒီး ယကနၣ်ဒီးယလဲၤဃုဒီး အအိၣ်သပှၢ်ကတၢၢ်မ့ၢ်နီၤ, ဖဲအံၤန့ၣ်ကထံၣ်ဝဲဒၣ်နီၤ October 21 သီ အံၤ အသီ 12 2025 approve ဒ်အဝဲအံၤ တၢ်ဆၢကတီၢ်န့ၣ် ဖဲနၣ်ရံၣ်ဝဲအံၤလၢအပျဲလီၤဝဲဒၣ်နီၤ CSIS magazine ပျဲလီၤဝဲဒၣ်, တလီၤတခီလီၤတၢ်ဟဲတဖျါ ယတၢ်ဂီၤတဘ့ၣ်တဖျါဒီးအိၣ်ခီကၠိ, နီၤ ယကမၤဒိၣ်ထီၣ်ဝဲဒၣ် ယကမၤဝဲဒၣ်ဖဲအံၤစဲးပူၤ OK အိၣ်ဒီးဖျဲ ကဲနီၤ သမူသကိးနီၤ သုကထံၣ်ဝဲဒၣ်ဖဲဖဲအံၤလၢတၢ်ကစီၣ်အပူၤအိၣ်ဖျါဝဲဒၣ်နီၤ, တဲဝဲဒၣ်လၢ scam organization that escaped Colombia resume operation in Thailand ဒီးခဲခဲန့ၣ် တဲဝဲဒၣ်ပှၤ scammer အတၢ်ကရၢကရိလၢအစံၣ်ဖျိးဝဲဒၣ်လၢကီၢ် Cambodia န့ၣ် ဟဲက့ၤကဒါက့ၤဝဲဒၣ်ဆူ လၢ Thailand operation ဟဲက့ၤမၤက့ၤ ကဟဲက့ၤမၤကဒါက့ၤဝဲဒၣ်တၢ်ဖံးတၢ်မၤလၢ Thailand မ့ၢ်နီၤ. အဃိသတးန့ၣ်ဒီး နကနၣ်လၢတၢ်ခိၣ်တီကွဲးဝဲဒၣ်န့ၣ် ဖျါဝဲဒၣ်ဒ်သိးလၢ ပှၤတရၢလၢညါန့ၣ် operation န့ၣ် အိၣ်ဝဲဒၣ်ဖဲယိၤကီၢ်လီၤ Thailand လီၤ. သနာ်က့အဝဲလဲၤ move ဝဲဒၣ်လၢ Cambodia ဒီး ခဲခဲ Cambodia စံးတပျ့ၤဘၣ်နီၤ အဝဲဟဲက့ၤ resume ကဒါဝဲဒၣ် ဟဲက့ၤမၤကဒါဝဲဒၣ် operation န့ၣ်ဖဲ Thailand အံၤန့ၣ်လီၤ. ဒီးဖဲဖဲန့ၣ် 15 minute phone call နီၤ 15 မံးနံးဖိလၢအဝဲ Korea ဒီး Chinese mid level manager နီၤ အဝဲ advice နီၤ there must be no entry record from တၢ်ခါဒီး အကတဲဝဲဒၣ်တၢ်ဂ့ၢ်တၢ်ကျိၤလၢဘၣ်ဃးဝဲဒၣ်လၢပှၤသံကွၢ်မ့ၢ်နီၤ ဖဲဖဲန့ၣ် အဝဲ အခိၣ်တီအိၣ်ဝဲဒၣ်တစဲး အဝဲနီၤဖးစ့ၢ်ကီးဝဲဒၣ် three state မ့ၢ်နီၤ managing vice နီၤ ဝဲန့ၣ် အဝဲသ့ၣ်န့ၣ် ကဘၣ်ဆဲးကွၢ်ဝဲဒၣ် criminal လီၤတံၢ်လီၤဆဲးမနုၤမတၤမ့ၢ်နီၤ အဃိန့ၣ် တၢ်တခါအံၤပကတဲသး အဝဲဒၣ် တဲလဲၣ် တ scammer ဒီး ကဲတၢ်ဖံးတၢ်မၤလၢ illegal မ့ၢ်ဧါ ဘၣ်ဆၣ်သနာ်က့ အလိၣ်ဘၣ်ဝဲဒၣ်ပှၤလၢ အဝဲ background ဂ့ၤ စံးဒၣ်န့ၣ် ပှၤလၢအအိၣ်ဝဲဒၣ်ဒီး background history လၢအဂ့ၤမ့ၢ်နီၤ တဘၣ်အိၣ်ဝဲဒၣ်ဒီး criminal ဘၣ် ပှၤတဂၤလၢကဟဲမၤန့ၢ်အတၢ်ဖံးတၢ်မၤန့ၣ် အကဘၣ် clear ဝဲဒၣ်ဒီးအဝဲ criminal check မ့ၢ်နီၤ တဘၣ်မ့ၢ်ပှၤလၢ အရာဇဝင်အိၣ်ပာ်လၢမၤဝဲဒၣ်တၢ်ကမူးမးနီတဘျီဘၣ် ပမ့ၢ်တဲလၢလဲၤကဲဝဲဒၣ် လဲၤမၤတၢ်လၢပဒိၣ် နလဲၤမၤတၢ်လၢ doctor နကလဲၤမၤတၢ်တခါခါလၢ illegal ဒီး ပှၤမ့ၢ် check န background ဒီး ပတဲတမံၤဒံး အဟဲမၤန့ၢ် scammer တၢ်မၤ သနာ်က့ အဝဲသ့ၣ်လိၣ်ဘၣ်ဝဲဒၣ်ပှၤလၢအ background clear န့ၣ်လီၤ. ကဲ ဖဲန့ၣ်ပှၤသံကွၢ်နီၤ အဝဲတဲဝဲဒၣ် let me put this way, I'm a manager, I have been doing this for 3 years. ဖဲဖဲန့ၣ် အဝဲကကွဲးဒၣ်ဒီဒူၣ် လၢယတၢ်ဂီၤမူဖီလာ်အပူၤန့ၣ် ယကပာ်လီၤဝဲဒၣ် website တခါအံၤ တၢ်ကစီၣ်တခါ link နီၤ လဲၤဖးကွၢ်က့ၤအီၤသ့မ့ၢ်နီၤ ဖးထီၣ်ယံၤ နာ်က့ပကတဲသးကဲမ့ၢ်နီၤ တဲဝဲဒၣ်လၢ သးဝဲဒၣ်န့ၣ် သးကဲဝဲဒၣ် manager န့ၣ် 3 နံၣ်လံ နမ့ၢ်တဲ 3 နံၣ်လံတယံာ်ပသ့ဒံးဘၣ် ဆိကမိၣ်သးမၤဝဲနံၣ် 10 20 လၢမ့ၢ်နီၤ ပှၤတဂၤအံၤနီၤ Mister A တဂၤအံၤ လၢဟဲက့ၤစံၣ်ဖျိးကဒါလၢ Cambodia ခဲက့ၤသးအိၣ်ဝဲဒၣ်လၢယိၤကီၢ်မ့ၢ်နီၤ, အမ့ၢ်မ့ၢ်သ့ၣ်ညါပှၤသံကွၢ်ဒီးတဲဝဲဒၣ်ကဲန့ၣ်, အဃိန့ၣ်သးကဲဝဲဒၣ် manager 3 နံၣ်လံဒီးပှၤသံကွၢ်လၢမ့ၢ်ကဲန့ၣ် နဆိကမိၣ် ခဲခဲအံၤဘၣ်ဃးလၢတၢ်မၤရှဲတၢ်မၤပျီတၢ်ကမၤဟးဂီၤကွံာ်ဝဲဒၣ် scammer အတၢ်ဖံးတၢ်မၤသ့ၣ်တဖၣ်န့ၣ် နဆိကမိၣ်လၢကဟးဂီၤဧါ တဲဝဲဒၣ်သးဆိကမိၣ်လၢတညီဘၣ်, သးဆိကမိၣ်လၢတဟးဂီၤညီညီဘၣ် I don't think so နီၤ, တညီညီဘၣ်ဒီးတဲဝဲဒၣ်အတၢ်ကဆဲးလဲၤဒံးအသးဒံးနီၤ, အတၢ်ကဆဲးလဲၤဒံးအသး အေးအေးဆေးဆေးန့ၣ် ဆူမဲာ်ညါခံနံၣ်သၢနံၣ်န့ၣ် လဲၤသးအေးဆေးတလီၤနီၤ, ပှၤကမၤကလဲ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 ၤန့ၣ် ပကနၣ်နီၤ တဲဝဲဒၣ်န့ၣ် ကဆဲးလဲၤဒံးအသးလီၤ ဆူမဲာ်ညါခံနံၣ်သၢနံၣ်န့ၣ် အေးဆေးန့ၣ်လီၤ တဲဝဲဒၣ်, ဒီး ခီန့ၣ်န့ၣ် ဒီးတၢ်ဂ့ၢ်တၢ်ကျိၤထၢဖှိၣ်ဝဲဒၣ်တခါတခါခါလၢ စံစးနီၤ အဝဲအံၤစံစးတၢ်ကစီၣ် journal ထံၣ်ဧါ, contact ဝဲဒၣ်ဖဲ စးထီၣ်ဝဲဒၣ်ဖဲ October 27 သီဒီး 23 နီၤ, ဒီးဒ်လဲၣ်ဒ်လဲၣ်ဒီးအဝဲသံကွၢ်ဝဲဒၣ်န့ၣ် ဘၣ်ဃးဝဲဒၣ်လၢ manager အတၢ်ဖံးတၢ်မၤ scam မံၤန့ၣ် အိၣ်ဝဲဒၣ်လၢ Thailand န့ၣ် တဲဝဲဒၣ်ခဲခဲန့ၣ် သးဝဲသးပှၢ်န့ၣ် ကအိၣ်ဝဲဒၣ်အဂၤ 10 ဘျဲၣ်လီၤ. စံးတၢ်န့ၣ် အဝဲစံၣ်ဒီးမ့ၢ်ဟဲက့ၤစံၣ်ပိာ်အခံဧါ မ့တမ့ၢ်ဒီးအစံၣ်ဟဲက့ၤစံၣ်ကလၢအပှၤအိၣ်ဧါ တသ့ၣ်ညါဘၣ်မ့ၢ်နီၤ, ဒီးအဝဲတဲဝဲဒၣ်ခဲခဲန့ၣ် သးပှၢ်န့ၣ် အိၣ်ဝဲဒၣ်လၢ ယိၤကီၢ်န့ၣ် ခဲအိၣ်ဝဲဒၣ်အဂၤ 10 ဘျဲၣ်န့ၣ်လီၤ. ဒီးသးတၢ်ဖံးတၢ်မၤန့ၣ် ကလဲၤဒၣ် အေးဆေးဆေး လီၤ. အဃိန့ၣ် တၢ်ဂုာ်ကျဲးစၢးမၤဟးဂီၤဝဲဒၣ်လၢ Cambodia ဖျဲၣ်ဖျဲၣ်နာ်က့န့ၣ် တဲဝဲဒၣ် သးဆိကမိၣ်လၢတညီဘၣ် မ့ၢ်ခံနံၣ်သၢနံၣ်ဒီးကလဲၤဝဲဒၣ် အေးဆေးဆေး န့ၣ်လီၤ. ဒီးခဲခဲဖဲန့ၣ် ပှၤသံကွၢ်အီၤမ့ၢ်ကဲန့ၣ်န့ၣ် နကိးဝဲဒၣ်ပှၤကညီ scammer ကျါန့ၣ် နတဲပၠးတစဲးဖိ မ့ၢ်ဧါ လၢကဘၣ်ဟဲမၤန့ၢ်တၢ်ဖံးတၢ်မၤတကျါန့ၣ် တဲဝဲဒၣ်အဝဲသ့ၣ်ထၢဝဲဒၣ်ပှၤကညီန့ၣ် လၢအညါစၢ်လီၤ. အညါပှၢ်န့ၣ်တဟံးဘၣ် အညါပှၢ်န့ၣ်တကျၢၤဘၣ်မ့ၢ်နီၤ scam အီၣ်ဒၣ်တသ့ဘၣ် အဝဲလီၢ်ကီဝဲဒၣ်လၢအနံၣ်န့ၣ် 20 တုၤဝဲဒၣ်ဖဲ 30 ဖဲန့ၣ်လီၤ. 20 30 ဖဲန့ၣ် ဘၣ်မဲာ်လီၤမ့ၢ်နီၤ ဟံးဝဲဒၣ်လၢအညါဘီၣ်ဘီၣ်န့ၣ်လီၤ. ဘျီတဲဝဲဒၣ်ကဲအံၤ ပှၤလၢအမ့ၢ်ဟဲ ခီပညီပှၤလၢတၢ် scam အီၤမ့ၢ်န့ၢ်တဂၤလၢအကဟဲလံန့ၣ် ပှၤကပှ့ၤန့ၢ်အကဘီယူၤလဲၤမၤဒီး ကဘၣ်ဟဲကျဲဖဲလဲၣ် အကဘၣ်ဟဲဝဲဒၣ် direct ဆူယိၤကီၢ်န့ၣ်လီၤ. ယတဲန့ၣ် အလီၢ်ဂၤသီမုၢ်က ယတဲဝဲဒၣ်တၢ်ပိာ်မုၣ် ပှၤ Belarus မုၣ် Vera ဂၤန့ၣ်မ့ၢ်နီၤ အဝဲတဲဝဲဒၣ်လၢကဘၣ်ဟဲကျဲဝဲဒၣ်ထဲယိၤကီၢ်ဧိၤန့ၣ်လီၤ. ဟဲတုၤလၢယိၤကီၢ်ဒီးပှၤကဖံးကးအီၤ ပိစၢ်ကဲန့ၣ်မ့ၢ်န့ၣ် အတဘၣ်ဟဲခီဖျိဝဲဒၣ် Cambodia ဘၣ် အတဘၣ်ဟဲခီဖျိဝဲဒၣ် direct ဆူဝဲဒၣ်ကီၢ်ပယီၤဘၣ် အကဘၣ်ဟဲခီဖျိဝဲဒၣ်ဆူယိၤကီၢ်ဆိ ဝံၤမးဒီး ပှၤမ့ၢ်မၢအလဲၤမၤတၢ်လၢ Cambodia ဒီးပှၤကလဲၤဆှၢအီၤတဆီ ဝံၤမးဒီးအဝဲမ့ၢ်လဲၤဝဲဒၣ်ဆူကီၢ်ပယီၤဒီးပှၤကလဲၤဆှၢအီၤလၢကီၢ်ပယီၤတဆီ လၢအဝဲဒၣ် scammer complex အိၣ်တၢ်လီၢ်န့ၣ်မ့ၢ်နီၤ ဒီးဖဲဖဲအံၤန့ၣ် ပှၤသံကွၢ် ဒီး နမၢဝဲဒၣ်ပှၤတရၢန့ၣ်ဟဲန့ၣ် ဘၣ်မနုၤလီၤ. ဘၣ်မနုၤအဃိလဲၣ်န့ၣ် သးလိၣ်ဘၣ်ဝဲဒၣ်လၢပှၤသ့ၣ်တဖၣ်န့ၣ် အ background clean စံးတၢ်န့ၣ် အကဘၣ်အိၣ်ဝဲဒၣ်ဒီး background လၢအဂ့ၤ ဘၣ်မနုၤလဲၣ် ပှၤတဂၤန့ၣ် အမ့ၢ်ဟဲခီဘၣ်ဝဲဒၣ်လၢ Cambodia တဘျီဘျီဘၣ်ဖုးဧါ အမ့ၢ်ဟဲခီဘၣ်ဝဲဒၣ်လၢကီၢ်ပယီၤတဘျီဘၣ်ဖုးဧါန့ၣ် တၢ်ဘၣ်ယိၣ်ဝဲဒၣ်လၢအဝဲသ့ၣ်န့ၣ် ပှၤက track အဝဲသ့ၣ်မ့ၢ်နီၤ ပှၤက track အဝဲသ့ၣ်လၢမ့ၢ်ဝဲဒၣ်မၤဝဲဒၣ် scammer တၢ်ဖံးတၢ်မၤ စံးတၢ်န့ၣ် မ့ၢ်ဟဲလၢယိၤကီၢ်န့ၣ် ဟဲဒ်သိးလၢ tourist လီၤ ဟဲ အေးဆေးဆေး လီၤမ့ၢ်ဧါ ဒီးပှၤကဆှၢအီၤလၢဆူမဲာ်ညါတဆီ အဝဲန့ၣ်ကလဲၤဝဲဒၣ်လၢအသီတပတီၢ် တမ့ၢ် direct လဲၤကၠီၣ်လီၤလၢလၢလၢန့ၣ်ဘၣ်မ့ၢ်နီၤ အဃိန့ၣ် ပှၤသ့ၣ်တဖၣ်န့ၣ် တၢ်ကဘၣ်ဆဲးကွၢ်ဝဲဒၣ် background မူမူနီၢ်နီၢ် မ့ၢ်အ criminal အိၣ်ဧါ မ့ၢ်အအီၣ်ဟုၣ်တၢ်လၢညါအိၣ်ဧါ မ့ၢ်အမၤသံတၢ်အိၣ်ဧါ မ့ၢ်အိၣ်န့ၣ် ပှၤတဟံးအီၤစ့ၢ်ကီးဘၣ် ဘၣ်မနုၤအဃိလဲၣ် အဝဲတၢ်ဘၣ်ယိၣ်အိၣ်က့ၤနီၤ ပှၤတရၢအ scam တၢ် နာ်က့အဘၣ်ယိၣ်လၢပှၤက scam အီၤက့ၤ ဘၣ်မနုၤအဃိလဲၣ် အဝဲမ့ၢ်ထံၣ်ဝဲဒၣ်လၢပှၤလၢအဟဲမၤန့ၢ်အတၢ်န့ၣ် အမ့မ့ၢ်ဝဲဒၣ်ပှၤလၢအပူၤကွံာ်မၤကမၣ်တၢ် ကဲဝဲဒၣ် criminal န့ၣ် အဘၣ်ယိၣ်လၢပှၤကအီၣ်ဟုၣ်အကျိၣ်စ့က့ၤ ပှၤက scam ခိၣ်ခံအီၤယ့ၢ်မ့ၢ်နီၤ အဃိန့ၣ် အဝဲဟံးပှၤကညီလၢအလုၢ်လၢ်သကဲးပဝးဂ့ၤ ဘၣ်ဒီးန့ၣ် မၢဝဲဒၣ်ပှၤလဲၤ scam အီၣ်တၢ်ကဲန့ၣ်မ့ၢ်မ့ၢ်နီၤ န့ၣ်တခါ ဘၣ်ဒီးဝဲဒၣ်သးလိၣ်ဘၣ်ပှၤကညီန့ၣ် ထဲလၢအညါဘီၣ်လီၤ ဒီးနံၣ် 20 အဒိၣ်ကတၢၢ်န့ၣ် 30 န့ၣ်လီၤ တဲဝဲဒၣ်ကဲန့ၣ်မ့ၢ်နီၤ ဒီးအဂၤတမံၤ အဝဲပှၤသံကွၢ်အီၤနီၤ ပှၤသံကွၢ်အီၤလီၤဒီးဘၣ်ဃးလၢတၢ်ကိးပူၤန့ၣ် ကဲမၤမနုၤတၢ်ဖံးတၢ်မၤလဲၣ် ဒီး scammer တၢ်ဖံးတၢ်မၤန့ၣ် ဒ်သိးပတဲန့ၣ်မ့ၢ်နီၤ အဝဲသ့ၣ်န့ၣ်ကဘၣ် နီၣ်ဂံၢ်တၢ ကဲ နမ့ၢ်စးထီၣ်မၤဝဲဒၣ်တၢ်ဖံးတၢ်မၤမူဒါလံန့ၣ် တုၤလီၤလၢနမ့ၢ်ဝဲနုာ်လီၤဝဲဒၣ်လၢတၢ်လီၢ်ဖဲဖဲန့ၣ်လံန့ၣ် တုၤလၢနမ့ၢ်ဝဲနုာ်လီၤဝဲဒၣ်တၢ်လီၢ်ဖဲဖဲန့ၣ်လံန့ၣ် အဝဲသ့ၣ် ပကတဲလဲၣ် တၢ်ကသ့က့ၤဝဲဒၣ်အ passport အခိၣ်မုၢ်ခိၣ်ဂီၤ ဟးထီၣ်တသ့လၢၤဘၣ်မ့ၢ်ဧါ ဘၣ်န့ၣ် နမ့ၢ်စးထီၣ်ဝဲဒၣ်တၢ်ဖံးတၢ်မၤလံဘျီန့ၣ်တၢ နကဘၣ် search မ့ၢ်နီၤ အဝဲသ့ၣ်န့ၣ် ကဟးဃုဃုဃုဝဲဒၣ် customer target တၢ်လီၢ်ဖဲလဲၣ်မ့ၢ်နီၤ ယကဘၣ်လဲၤကိးမၤ phone လဲၣ် မ့ၢ်ယကဘၣ် ထဲးမၤ message လဲၣ် မ့ၢ်ယကဘၣ်မၤကဲလဲၣ်န့ၣ် အဝဲသ့ၣ်ကဘၣ်စးထီၣ်တၢ်ဖံးတၢ်မၤကဲ ဃုမ့ၢ်ဘၣ်လံန့ၣ် ကဘၣ်စးထီၣ်တဲတၢ်မ့ၢ်နီၤ တဲ phone ဒူၣ်ဒီးတဲ phone မ့ၢ်ထဲး message ဒူၣ်ဒီးထဲး မ့ၢ်မၤလၢ အဝဲဒၣ် romance ကဲဘျီန့ၣ် စးထီၣ်သးခီၣ်ထံးလၢတၢ်အဲၣ်တၢ်ကွံဧါ မ့ၢ်ဒိၣ်တၢ်ဂ့ၤဧါ ဒံၣ်ဒါ တဆီဆီဆီဒီးကလဲၤလၢကျိၣ်လၢစ့လၢတၢ်ဖံးတၢ်မၤလီၤ စးထီၣ်တၢ်လံၣ်မ့ၢ် အိၣ်ကဲန့ၣ်မ့ၢ်န့ၣ် ဘၣ်န့ၣ်တုၤလၢကဲတဲလီၤသးနၢ်ပၢၢ်လံနီၤ ဘၣ်ဂၤဂၤန့ၣ် နၢ်လီၤလံ ယကဟဲလီၤ ဘၣ်ဂၤန့ၣ် ယကွၢ်နၤဂ့ၤလံ ယအဲၣ်နၤလံ ယဘၣ်သးထံၣ်နၤလံ မ့ၢ်ကဲန့ၣ် နမ့ၢ်ဘၣ်သးထံၣ်ယၤဒီးဆၢဃီၤန့ၢ်ယၤ အဝဲဒၣ် နဘၣ်မ့မ့ၢ်ဘၣ်န့ၣ် အဝဲဒၣ်ဟ့ၣ်ယၤက့ ခီပညီ တမ့ၢ်လၢစၢဘၣ်နီၣ်ဂံၢ်ဘါနာ်က့ ထဲလဲၣ်နမ့ၢ်မၢ အဝဲသ့ၣ်မ့ၢ်နမ့ၢ်အဲၣ်ယၤန့ၣ် transfer န့ၢ်ယၤစ့ခံပီၢ်သၢပီၢ်ဒံးဒါန့ၣ် အဝဲသ့ၣ်မ့ၢ်န့ၢ်ဝဲဒၣ်နမံၤနသၣ်န့ၣ် information န့ၣ် အမၤဝဲဒၣ်သ့ခဲလၢာ်လီၤ တၢ်လၢ scammer န့ၣ်မ့ၢ်နီၤ. အဝဲသ့ၣ်န့ၣ် မၤညီနုၢ်အီၣ်ညီနုၢ်ဝဲဒၣ်လၢအဖီခိၣ်န့ၣ်ဒီး အဝဲသ့ၣ်ကစးထီၣ်တၢ်ဖံးတၢ်မၤ ကစးထီၣ် scam တၢ်ဒ်န့ၣ် ဒ်န့ၣ်စါမ့ၢ်မ့ၢ်နီၤ. ဒီးမ့မ့ၢ်ဒ်န့ၣ်ဟီဒ်န့ၣ် တဲဝဲဒၣ် မ့ၢ် scam တၢ် မ့ၢ်ကဲထီၣ်လိၣ်ထီၣ်ကျါန့ၣ် ကဟ့ၣ်ဝဲဒၣ်စ့ဒ်လဲၣ်နီၤ ပှၤသံကွၢ် နဟ့ၣ်အီၤလၢလၢကၢ်လီၤ. အဃိဒီးအဝဲတဲဝဲဒၣ် ပှၤလၢအမၤတၢ်ဂ့ၤဒီးအယၤဒိၣ်ကထီ အလၢလဲၤဒိၣ်ထီၣ်ဝဲဒၣ်န့ၣ်လီၤ. ဘၣ်ဆၣ်သနာ်က့ အဝဲသ့ၣ်န့ၣ် စးထီၣ်အသးလၢ မ့ၢ်ဒွးလၢစ့ယိၤန့ၣ် တနွံန့ၣ် ကန့ၢ်ဝဲဒၣ်ခံကလီၢ်ဘျဲၣ် အဝဲသ့ၣ်ဖ့ဝဲဒၣ် အဟ့ၣ်ဝဲဒၣ်လါလဲ paycheck န့ၣ် တမ့ၢ်တလါတဘျီဘၣ်, တမ့ၢ်ခံနွံတဘျီဘၣ်, အဟ့ၣ်ဝဲဒၣ်တနွံတဘျီ, အတဲဝဲဒၣ်ကဲန့ၣ်မ့ၢ်နီၤ, ပဟ့ၣ်ဝဲဒၣ်အဝဲသ့ၣ်လါလဲတနွံတဘျီ, ဒီးတနွံန့ၣ် အစှၤကတၢၢ်န့ၣ် န့ၢ်ဝဲဒၣ်လၢစ့ယိၤန့ၣ် ခံကလီၢ်သၢကလးညါ, အဃိန့ၣ်န့ၣ် တလါန့ၣ်ကန့ၢ်စးလီၤ ဘူးကထီၣ်ဘၣ်ညါလၢအကကွဲၢ်ညါ, ကွဲၢ်ညါဒီးနီၤ, အဝဲန့ၣ်လံ ခြောက်ရှစ် ဘူးကထီၣ်ဘၣ်ညါနီၤ ဃၣ်ဃၣ်ညါ, သနာ်က့ဒီးတဲဝဲဒၣ်လၢအမၤတၢ်မ့ၢ်ဂ့ၤ ဃုစ့မ့ၢ်န့ၢ်အါ, ဟးစကဲအီၣ်တၢ်မ့ၢ်န့ၢ်အါကျါန့ၣ်ဒီး တလါတလါန့ၣ်နီၤ ကန့ၢ်ဝဲဒၣ်လၢတကွဲကွဲၢ်ခံကွဲကွဲၢ်လံန့ၣ်ညါ, ဒ်သိးလၢအဝဲသ့ၣ်ပှၤကွၢ်စ့ၢ်ကီးလၢအတၢ်ဖံးတၢ်မၤန့ၣ်လီၤ. ဒီးဘၣ်ဂၤဂၤန့ၣ် တဲဝဲဒၣ် ဘၣ်ဂၤဂၤန့ၣ်နီၤ, ဘၣ်ဂၤဂၤန့ၣ် အဝဲသ့ၣ်ပကတဲကလဲၣ်, အတခီနါဆါ, အတဟဲလၢကဘီ, ပကတဲလဲၣ်, ဘၣ်ဂၤဂၤန့ၣ် အဝဲသ့ၣ်န့ၣ် ပကတဲလဲၣ် အဝဲဟဲပှၤဆှၢအီၤလၢ မီၤခိၣ်ကျဲ ပှၤဆှၢအီၤလၢခီၣ်ကျဲယါန့ၣ်မ့ၢ် ဒ်သိးလၢ ထံဆၢကီၢ်ဆၢတနီၤနီၤန့ၣ် အဝဲသ့ၣ် ဟဲကၠီၣ်လီၤဝဲဒၣ်လၢ Thailand လီၤ, အမံၤအိၣ်ဝဲဒၣ်ဖဲ Thailand လီၤ, ဟဲဟးဖဲ Thailand လီၤ လၢလဲၤဆူမဲာ်ညါတတီၤဒုး အတဖျါလၢၤဘၣ်, အတဖျါလၢၤဘၣ်အဃိန့ၣ် ပှၤဘၣ်ဂၤဂၤန့ၣ် အလီၤမၢ်သ့ၣ်မတၤသ့ၣ် ပှၤသ့ၣ်ညါလၢအလီၤမၢ်လီၤ နာ်က့အလဲၤဖဲလဲၣ်ဖဲလဲၣ်သ့ၣ်ညါလၢၤဘၣ်, ဘၣ်မနုၤဃိလဲၣ် အတၢ်လဲၤဆူမဲာ်ညါလၢအပှ့ၤထံကဲးကဘီယူၤဒီးတအိၣ်လၢၤဘၣ်, မ့ၢ်အတၢ်ကတၢၢ်ဝဲဒၣ်ဖဲ Bangkok Thailand န့ၣ်လီၤ, ဒီးဆူမဲာ်ညါဒီးပှၤတီထီၣ်လၢမၠၣ်ဝတံၤကျဲအဒံအဒါလၢ ဝဲပူၤဒီးပှၤပံးတ့ၢ်အခံဒီး ပှၤလဲၤကဒၢပံးဘၣ်ခါဒီးခီၣ်ထံးခီၣ်ကျိ လဲၤကဲန့ၣ် အအိၣ်စ့ၢ်ကီးမ့ၢ်နီၤ, အဝဲအံၤလၢ အဝဲ scammer အခိၣ်တဂၤအံၤ, အဃိန့ၣ် တၢ်လၢအလီၤပျံၤခဲခဲအံၤန့ၣ် ယိၤကီၢ်န့ၣ် အကဘၣ်မၤဝဲဒၣ်လီၤတံၢ်လီၤဆဲး, ဒ်သိးပတဲန့ၣ် ခဲခဲန့ၣ် အဝဲမ့ၢ်တမၤလီၤတံၢ်လီၤဆဲးဘၣ်န့ၣ်န့ၣ် အဝဲနာ်က့န့ၣ် ကပာ်လၢပှၤကျါလီၤ. ဒီးလၢတၢ်ဘီၣ်စၢၤန့ၣ်ဒုး မၤအီၣ်ဒုးကပာ်ဒုးကပာ်တၢ်ဟီလံနီၤ, မ့ၢ်ပှဲၤမျးကယၤလၢတသ့ၣ်ညါ နာ်က့ဖျါသးလၢ ယိၤကီၢ်န့ၣ် အမ့ၢ်တထံၣ် serious ဘၣ်န့ၣ် ကကဲထီၣ်က့ၤဝဲဒၣ်တၢ်သုးလီၢ်သုးကျဲလၢ scammer သ့ၣ်တဖၣ်အဂီၢ်န့ၣ်လီၤ. ကဲ လၢထံဆၢကီၢ်ဆၢဟ့ၣ်တၢ်ဒိနီၤ ကဲ ခဲခဲဖးမ့ၢ်အစ့တပ့ၤ, အဝဲဒၣ်ရွှေကုက္ကို အစ့မ့ၢ်တပ့ၤ, မူဃီၤညီလၢကီၢ်ဆၢလၢခီပၤညီတစဲးဖိဧါ အဝဲန့ၣ် ယိၤန့ၣ်ဘၣ်မၤဝဲလီၤတံၢ် ဘၣ်မနုၤဃိလဲၣ် အမဲရကၤကွၢ်ခီၣ်ခါ, ဒီးယူရိၤကွၢ်ခီၣ်ခါ ပှၤကွၢ်နၤခီၣ်ခါဟီၣ်ခိၣ်ချၢဒီတဘ့ၣ်လီၤ. ခဲခဲအံၤဒီးအဝဲဒုးဖျါဒုးတဖျါလၢပှၤကျါဒံးဘၣ်. ဘၣ်ဆၣ်န့ၣ် အဝဲမ့ၢ်တမၤဝဲဒၣ် serious မူနီၣ်ဘၣ်န့ၣ် အကဖျါဝဲဒၣ်ပျီပျီရှဲဒ်သိးလၢကီၢ်ပယီၤ, အကဖျါဝဲဒၣ်ပျီပျီရှဲဒ်သိးလၢ Laos ဒီး Cambodia န့ၣ်သ့သ့မ့ၢ်နီၤ. ဘၣ်မနုၤလဲၣ်ခဲခဲန့ၣ် လၢတၢ်ဂ့ၢ်တၢ်ကျိၤလၢပှၤဖီၣ်ဝဲဒၣ် scammer ဟဲဖျါထီၣ်မ့ၢ်ဂ့ၤ, ဒီးလၢတၢ် သမံသမိးဝဲဒၣ်တၢ်ဂ့ၢ်တၢ်ကျိၤခဲခဲလၢ South Korea ဂဲၤလိာ်ဝဲန့ၣ် တၢ်ဂ့ၢ်တၢ်ကျိၤဟဲဖျါထီၣ်ဒီဒူၣ်နီၤ လၢပှၤ track ဝဲဒၣ်အဝဲသ့ၣ်ဟးထီၣ်ဖဲလဲၣ် လဲၤဖဲလဲၣ် မၤကဲလဲၣ် မၤမနုၤမၤမတၤလဲၣ် အါတက့ၢ်န့ၣ် အဝဲသ့ၣ်န့ၣ် ပှၤမၢအဝဲသ့ၣ်ဟဲခီဖျိဝဲဒၣ်လၢယိၤကီၢ်လီၤ. ဒ်သိးပတဲန့ၣ် ဟဲလၢယိၤကီၢ်ဒီး Cambodia န့ၣ် ယိၤကီၢ်ကီၢ်ဆၢနာ်က့န့ၣ် နခီဃီၤညီကါက့ၤလီၤ. ဒီးလၢအဝဲဒၣ်ကၠီၣ်တဲၣ်နာ်က့န့ၣ် နခီဃီၤလၢမ့ၢ်အဝဲဒ်လၢကီၢ်န့ၣ် ညီကါက့ၤလီၤ. အဝဲအံၤ လၢယိၤနာ်က့န့ၣ်နီၤ တၢ်ကွၢ်ဟုၣ်ကွၢ်စူၣ်စ့ၢ်ကီးလၢကဘၣ်မၤဝဲဒၣ်မူနီၢ်နီၢ် ပထံၣ်ဘၣ်လၢအပူၤကွံာ်န့ၣ်ဒုး မၤမူန့ၣ် ဒ်သိးပတဲန့ၣ်နီၤ ကျီတဲာ်ဝဲဒၣ် internet ပျံၤအမ့ၢ်ဝံၤလၢဘၣ်ဆၣ်သနာ်က့ လၢနဒူန့ၣ်နူထီၣ်ဆဲး သူဝဲဒၣ် Elon Musk တၢ်လ့န့ၣ် အတၢ်အီၣ်အဲၣ်အဲၣ်လီၤ တၢ်တကဲထီၣ်ဘၣ်အဃိန့ၣ် ကဘၣ်မၤတၢ်မနုၤလဲၣ်. ခဲခဲန့ၣ် လၢ South Korea န့ၣ် ဒ်သိးပတဲန့ၣ်နီၤ ထံၣ်ဝဲဒၣ်လၢ ကိးဝဲဒၣ်လၢ Prince Group မ့ၢ်နီၤ တၢ်လၢ Prince Group န့ၣ် ဘၣ်ထွဲဘၣ်ဃးဒီး scammer ဘၣ်လၢပှၤတရၢအစ့အိၣ်ဒီဒူၣ်လီၤ. ပှၤဖံးတၢ်မၤတၢ်အအိၣ်ဒီး connection တရၢ အစ့အိၣ်ဒီဒူၣ်လီၤ အစ့န့ၣ်အကပာ်ဖဲလဲၣ် ကဲပှၤကကွၢ်ပှၤသမံသမိးဝဲဒၣ်ဘၣ် ဒီးအဝဲသ့ၣ်ပာ်စ့လၢ crypto ဧါ မ့ၢ်ပာ်စ့လၢဘၣ် မ့ၢ်ပှ့ၤထူဧါ အတၢ်စ့လိာ်ခိၣ်ခိၣ်သ့ၣ်တဖၣ်န့ၣ် ပှၤ track ကွၢ်ဝဲဒၣ်မ့ၢ်ဟဲဝဲဒၣ်လၢ illegal စ့လၢအဘၣ်အၢဘၣ်သီန့ၣ် ဘၣ်တရၢန့ၣ် ကဲတၢ် freeze ဃာ်အီၤမ့ၢ်နီၤ. ခဲခဲန့ၣ် တၢ် freeze ဃာ်အီၤလၢ Cambodia န့ၣ် လွံၢ်ဖျၢၣ်ယဲၢ်ဖျၢၣ်ညါ ဒီးလၢ South Korea န့ၣ် မဟါကအုးန့ၣ် အဝဲထံၣ်အါထီၣ်ဒီးဝဲဒၣ်ပှၤသံအပှၤကလုာ် အသံကၠိၣ်အါထီၣ်ဒီးအသီတဂၤဒီးလံ လဲၤထံၣ်န့ၢ်ဝဲဒၣ်လၢ hotel တဖျၢၣ်အပူၤ လၢ hotel တဖျၢၣ်ပူၤနီၤနီၤ အသးပှၢ်လံအိၣ်န့ၣ် 50 ဘျဲၣ်လံ တၢ်တီၢ်သံအီၤစ့ၢ်ကီးန့ၣ်လီၤနီၤ. အဝဲဖျါထီၣ်ဒ် ခဲခဲန့ၣ် ပကထံၣ်ဘၣ်လၢပဒိၣ်လၢ South Korea န့ၣ် မၤဝဲဒၣ်မူနီၢ်လီၤ. ထံဖိကီၢ်ဖိကမျၢၢ်ခဲခဲန့ၣ် အဝဲတစဲးဝဲဒၣ်ခမ့ၢ်ဘၣ်. တၢ်ထဲယိၤဒီးခမ့ၢ်န့ၣ် တစဲးလီၤသးဘၣ်လံမ့ၢ်နီၤ. ခီဖျိသးထံဆၢကီၢ်ဆၢပြဿနာ ခဲခဲန့ၣ် ခမ့ၢ်ဒီးအဝဲဒၣ် South Korea ဖိနာ်က့န့ၣ် အဆါမဲာ်လီၤသးတဘၣ်လီၤသး ခီဖျိသးလၢ Cambodia န့ၣ် နသ့ၣ်ညါလီၤ ခီဖျိသးလၢအပူၤကွံာ်မဟါကအုး ပှၤကၠိဖိတဂၤဒ်ဧါ တၢ်တီၢ်သံအီၤဂ့ၢ် ဒီးခဲဖျါထီၣ်ဒီးတဂၤတဂၤတဂၤ ကဲ 68 ဂၤ မဟါကအုးလၢပှၤက့ၤကွဲက့ၤဝဲဒၣ် ခဲမူဒါဆှၢက့ၤန့ၢ်ဝဲဒၣ် South Korea န့ၣ်နီၤ, ပှၤ 68 ဂၤအကျါန့ၣ် တမူတကိးသ့ၣ်ပှၤက့ၤစံးအီၤန့ၣ်နီၤ, အိၣ်လၢပှၤဘၣ်က့ၤပှဲၤက့ၤဝဲဒၣ် ဖဲလဲၣ်တဂၤလဲၣ်လၢအဟးကွဲဝဲဒၣ် မၢပှၤလဲၤမၤတၢ်, ဖဲလဲၣ်တဂၤလဲၣ်လၢအဝဲတူၢ်ဘၣ်တၢ်ဒီး ပှၤက့ၤပှဲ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 ၤက့ၤန့ၣ်ဒီး တၢ် 60 ဘျဲၣ်အကျါန့ၣ် ပှၤလၢအကဲဝဲဒၣ် scammer လၢအခီပညီဟးဃု ကိးက့ၤဝဲဒၣ်ကၢ်ပှၤကလုာ် လဲၤမၤတၢ်ဖဲန့ၣ်နာ်က့န့ၣ် တၢ်ဟ့ၣ်အီၤဝဲဒၣ်လၢအဂ့ၢ်အဝီဒီးတၢ်ကစံၣ်ညီၣ်အဝဲဒၣ်န့ၣ်လီၤ. နီၢ်ဖဲဖဲအံၤန့ၣ် Korea န့ၣ် တဲဝဲဒၣ်အခီၣ်ထံးခါန့ၣ် အပှၤန့ၣ် အကွၢ်ဝဲဒၣ်လၢကဘီယူၤပျီနီၤ, အဝဲသ့ၣ်ကွၢ်ဝဲဒၣ်လၢကဘီယူၤပျီတနံၣ်တနံၣ်တနံၣ်န့ၣ် ခီပညီပှၤလၢအပှ့ၤထံကဲၤဟးထီၣ်ဝဲဒၣ်ဒီးလဲၤဝဲဒၣ်ဆူ အလဲၤဝဲဒၣ်ဆူ Cambodia န့ၣ်နီၤ, အိၣ်ဆံးအါဆံးအါလၢ လီၤဂာ်ဘၣ် ယခဲပှၤကတၢၢ်ဂီၤ ယကဃုစၢၤကွၢ်ဘၣ်, အိၣ်ဖဲ ကနၣ်ယကဒုးနဲၣ်သုစဲးဖိ ပတဲဘၣ်လံဘျီဒီး ပကတဲညီဃီဃီ, အိၣ်ဖဲလဲၣ်, တစဲးဖိနီၤ ဝံသးစူၤ ဃုတဘၣ်လၢၤဒီး ကဲ ဖဲဖဲအံၤန့ၣ် ကဲနီၤ အဝဲဒၣ်ဒ်လဲၣ်ဒ်လဲၣ်ဟီဒုန့ၣ် တဲဝဲဒၣ်ကဲအံၤနီၤ အဝဲပှၤနီၣ်ဂံၢ်နီၣ်ဒွးလၢအဝဲသ့ၣ်ဆဲးကွၢ်ဝဲဒၣ်ခီဖျိသးလၢ ပှၤဒိးကဘီယူၤ ပှၤဟဲဟးထီၣ်အအိၣ်လၢဖဲ 68 နီၤ အဝဲ 2025, 2024, 2023, 22, 23 ကဲ back to 22 နီၤ, စးထီၣ်လၢ 2022 န့ၣ်နီၤ အဝဲသ့ၣ်ကွၢ်ဝဲဒၣ်လၢ ကဘီယူၤပျီ ပှၤဒိးထီၣ်ကဘီယူၤ ပှၤပှ့ၤထံကဲၤ ပှၤလဲၤဆူ Cambodia န့ၣ် အိၣ်ဝဲဒၣ်ပှဲၤအံၤ, 21 ပှဲၤအံၤ, 22 ပှဲၤအံၤ, 23 ပှဲၤ, no no, 25, 26, no, 25, 24, 23, 22, 21, 22, 23, 24, 22 အမ့ၢ်မ့ၢ်န့ၣ် လၢ 25 န့ၣ် အဝဲဒၣ်ပှဲၤအံၤနီၤ, သနာ်က့န့ၣ်နီၤ အဝဲဆဲးကွၢ်ဝဲဒၣ်ပှဲၤပှဲၤအံၤ, အဃိန့ၣ်ဒီး ဒွးဝဲဒၣ်ပှၤဟးထီၣ်ဝဲဒၣ်တနံၣ်တနံၣ်န့ၣ် အိၣ်ဝဲဒၣ်ထဲအံၤ, သနာ်က့ပှၤဟဲက့ၤန့ၣ်တပှဲၤဘၣ်, ဒီးပှၤဟဲက့ၤတပှဲၤဘၣ်န့ၣ်နီၤ လၢပှၤဟဲက့ၤကဒါက့ၤလၢအစရီပူၤန့ၣ် ပှၤလီၤမၢ်ဒုးဝဲဒၣ် 300 ဘျဲၣ် လၢ Cambodia နီၤ အဝဲ South Korea နီၤ, ပှၤလီၤမၢ်ဝဲဒၣ် 300 ဘျဲၣ်န့ၣ် အလဲၤဖဲလဲၣ်, ဒီးခဲခဲန့ၣ် အဝဲသ့ၣ်မၤလဲၤမၤက့ၤန့ၣ် ကနၣ်ဝဲအတၢ်န့ၣ် 300 တကးဘၣ်, ကအိၣ်လၢအကထိညါဒံး တဲဝဲဒၣ်မ့ၢ်နီၤ, တၢ်န့ၣ် အတၢ်လီၤမၢ်န့ၣ် 300 တကထိဘၣ်, အတၢ်လီၤမၢ်န့ၣ် လၢအကထိညါနီၤ 300 ဘျဲၣ်တကးဘၣ်, ဒီးဖဲဖဲအံၤန့ၣ် အဝဲသ့ၣ်လဲၤဆဲးကွၢ်ဝဲဒၣ်လၢတီမီ, ဒ်သိးလၢအကဲဝဲဒၣ် immigration တၢ်လီၢ်လၢ Cambodia ဒီး immigration လၢအဝဲ လၢ South Korea မ့ၢ်နီၤ, ဝဲဒၣ်တၢ်တလိၤဒီးသးဘၣ်. မ့မ့ၢ်လၢ South Korea immigration န့ၣ် ဖျါဝဲဒၣ်လၢပှၤဟးထီၣ်နီၤ, ပှၤဟးထီၣ် ပှၤ South Korea ဖိ ဟးထီၣ်န့ၣ်နီၤ ဖျါဝဲဒၣ် အိၣ်ဝဲဒၣ်လၢ Cambodia ကီၢ်န့ၣ် ဖျါဝဲဒၣ်ထဲအံၤ, ဒီးလဲၤကွၢ်ကဒီးဝဲဒၣ်လၢတီမီလၢ Cambodia immigration office ဟီဒ်န့ၣ် ထံၣ်ကဒီးဝဲဒၣ်တၢ်အိၣ်ဝဲဒၣ်ထဲအံၤ ကွၢ်လၢထံလၢသိးလီၤ နီၣ်ဂံၢ်သ့ၣ်တဖၣ်န့ၣ် တလိၤတဃီၤလိာ်သးဘၣ်နီၤ. အဃိန့ၣ် လီၤဆီဝဲဒၣ် 900 ဘျဲၣ်ညါ, ဒီးဖဲဖဲအံၤန့ၣ် တဲဝဲဒၣ်ကလဲၣ် မၤသးကဲအံၤ ဒ်သိးပတဲမ့ၢ်ကအုမ့ၢ်နီၤ, ခီဖျိသးလၢ ပှၤလၢအလဲၤဝဲဒၣ်လၢ Cambodia သ့ၣ်တဖၣ်န့ၣ် အဝဲသ့ၣ်တပှဲၤဝဲဒၣ်ထံကဲၤ လဲၤယူၤဒၣ်ရဲၣ်ဆူ Cambodia ဘၣ်. ပှၤလၢတၢ်စကဲအီၤမ့ၢ်ဂ့ၤ အလဲၤမၤစကဲမၢမ့ၢ်ဂ့ၤမ့ၢ်နီၤ, အဝဲသ့ၣ်န့ၣ် ပှၤမၢအပှ့ၤကဘီယူၤလဲၤမးန့ၣ် ကဘၣ်လဲၤခီဝဲဒၣ်လၢယိၤကီၢ် လၢဘီကီးအဝံၤမးနီၤ, ကဘၣ်ဟဲခီန့ၣ် ဒိးထီၣ်က့ၤ bus ဒိးထီၣ်က့ၤချံ ဒိးထီၣ်က့ၤနတၤဒု ဟဲခီဃီၤဒါက့ၤဝဲဒၣ်လၢ scammer complex တၢ်လီၢ်ဒ်သိးလၢအဝဲလဲၤမၤဝဲဒၣ်လၢ Cambodia မ့ၢ်ဂ့ၤ ဒီးလၢတနီၤနီၤဒ်လၢမ့ၢ်အဝဲ ကီၢ်ပယီၤမ့ၢ်ဂ့ၤမ့ၢ်နီၤ, ဘၣ်ဆၣ်န့ၣ်ခဲကဲပတဲလီၤဆီဒၣ်တၢ်ဒ်သိးလၢ Cambodia ဒီး South Korea လီၤ. အဃိသတးန့ၣ်နီၤ ခီဖျိသးလၢအဝဲ နကွၢ်လၢထံကဲၤန့ၣ် တဖျါဘၣ်, ဘၣ်ဃိဒီးထံကဲၤသ့ၣ်တဖၣ်န့ၣ် အဝဲတနီၤနီၤန့ၣ် အတလဲၤယူၤဝဲဒၣ်လၢ Phnom Penh ဘၣ်, အတလဲၤယူၤဝဲဒၣ်လၢ Cambodia ဘၣ်, အလဲၤယူၤဝဲဒၣ်ဆူဘီကီး ဝံၤမးဒီးအဝဲသ့ၣ်လဲၤဝဲဒၣ်လၢခီၣ်ကျဲ အလဲၤဒိးက့ၤ bus အမနုၤမတၤန့ၣ် လဲၤခီဝဲဒၣ်ဆူ Cambodia န့ၣ်လီၤ. လၢတၢ်ဂ့ၢ်ကဲန့ၣ်အဃိန့ၣ် ခဲခဲအံၤန့ၣ် South Korea န့ၣ်နီၤ အပဒိၣ်ပပှၢ်သ့ၣ်တဖၣ်န့ၣ် လိၣ်ဘၣ်ဝဲဒၣ်ပှၤမၤတၢ်ဖိအါထီၣ်ဒ်သိးလၢကဟံးဝဲဒၣ်ဘၣ်ဃးလၢ case တခါအံၤ ကလူၤဃုဝဲဒၣ် ခီပညီအဝဲသ့ၣ်န့ၣ် ကဘၣ်ဒီသဒၢဝဲဒၣ်အပှၤကလုာ် ကဘၣ်ဒီသဒၢဝဲဒၣ်ပှၤထံဖိကီၢ်ဖိန့ၣ်လီၤ. ဒီးခဲခဲအံၤန့ၣ် မူတကိးနီၤ တၢ်လၢ Cambodia န့ၣ် ကဲကီၢ်တဘ့ၣ်လၢအဖှီၣ် ဖှီၣ်မးလၢ UN တၢ်မၤနီၣ်မၤဃါပူၤန့ၣ် လဲၤထီၣ်လဲၤထီတန့ၢ်ဘၣ်, လဲၤထီၣ်လဲၤထီတသ့ဘၣ်, သ့ဝဲလၢနကွၢ်လၢအကီၢ်ခိၣ်လီၢ်လံၤ ဟူစ့တဂၤဒီးအဖိခွါခဲတဂၤမ့ၢ်နီၤ. ဒီးတၢ်လၢ Cambodia န့ၣ် ဟူစ့အမျိုးန့ၣ် ပၢတၢ်တစှၤန့ၢ်နံၣ် 40 ဒံးဘၣ်, တၢ်တမျိုးန့ၣ်မ့ၢ်နီၤ. အဖုဝံၤအပၢ် အပၢ်ဝံၤအဖိ ခဲကမၤဒီးအလံၤလီၤအသိးနီၤ, တၢ်တမံၤန့ၣ် ပၢဝဲဒၣ် Cambodia န့ၣ် ဒီးအခီၣ်ထံးခါန့ၣ် တၢ်လၢ ဟူမၤန့ၣ် ဟူစ့အဖိခွါန့ၣ် ထီၣ်ဘၣ်ဆိလၢထံချၢကီၢ်ချၢအံၤမ့ၢ်ဧါ, ဟဲက့ၤလီၤဒီးပှၤထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ် ဒွးဝဲဒၣ်လၢ လဲၤထီၣ်ကၠိလၢပှၤကီၢ်မုၢ်နုာ်ဒီး ကဟဲက့ၤကၠီၤပှၤမုၢ်နုာ် တၢ်ကူၣ်ဘၣ်ကူၣ်သ့တၢ်အလုၢ်အလၢ်ဒီးကမၤလဲၤထီၣ်လဲၤထီထံကီၢ် အပၢ်ပၢဒၣ်ဒီးကဲန့ၣ် အဖိပၢဒၣ် မ့ၢ်မနုၤလဲၣ် ပှၤတရၢန့ၣ် မၤဝဲဒၣ်လၢထၢၣ်ခံကဖိလဲလဲလီၤမ့ၢ်နီၤ, အထၢၣ်ကဖိလဲလဲလီၤ အဃိန့ၣ် လဲၤထီၣ်လဲၤထီတန့ၢ်ဘၣ် ဒီးလၢယါန့ၣ်ဒီး တၢ်ဖံးတၢ်မၤတရၢန့ၣ် အဝဲသ့ၣ်တဲ ပတသ့ၣ်ညါဘၣ် ပတသ့ၣ်ညါထွဲဘၣ် scammer န့ၣ် တသ့ၣ်ညါဘၣ်န့ၣ် မတၤကနၤလဲၣ်ဒီး ပှၤမ့ၢ်နၤဒုးကအိၣ်အသ့ၣ်ညါဘၣ်, ဘၣ်ဆၣ်န့ၣ် ပှၤလၢအအီၣ်မံၤသးဆး ဒူဖံးနၢ်ပၢၢ်တဂၤဒီး တနာ်ဘၣ်မ့ၢ်နီၤ, ဘၣ်မနုၤလဲၣ် တၢ်ခဲလၢာ်ခဲလၢာ်န့ၣ် အဝဲသ့ၣ်မၤဝဲဒၣ်န့ၣ် အဘၣ်အီၣ်ဘၣ်လီၤ မ့ၢ်တအီၣ်ဘၣ်န့ၣ် အတပျဲဝဲအကျဲဘၣ် နီၤ အဝဲအံၤ, ဒီးခဲအံၤဒ်န့ၣ် ခီဖျိသး Cambodia န့ၣ် မ့ၢ်ထံကီၢ်တဘ့ၣ်လၢဖီ ဒီး ကိးမုၢ်နံၤဒဲးန့ၣ် South Korea န့ၣ် မၤစၢၤဝဲဒၣ် Cambodia န့ၣ်လၢ က့မ့ၢ်နီၤ က့ budget လၢတၢ်လိၣ်ဘၣ် ဘၣ်မနုၤအဲၣ်ဒိးဝဲဒၣ်လၢထံကီၢ်တဘ့ၣ်န့ၣ် ကဘီၣ်ထီၣ်ကညီထီၣ် ကဖံးအီၣ်မၤအီၣ် ကလဲၤထီၣ်လဲၤထီန့ၣ် အဝဲသ့ၣ် bring ထီၣ်ဝဲဒၣ်မ့ၢ်နီၤ lift ဒီးကၠီၤကဖီထီၣ်လိာ်သးယဲတမံၤန့ၣ် တနံၣ်တနံၣ်န့ၣ် South Korea န့ၣ် မၤစၢၤဝဲဒၣ် Cambodia ဖးရၤညါ ဒီးလၢ case နီၤ လၢတၢ်ကဲထီၣ်သးဒ်အံၤဘျီဒ်န့ၣ် အဝဲဒၣ်အဝဲသ့ၣ် scammer လၢအအိၣ်ဝဲဒၣ်လၢ Cambodia တၢ်လီၢ်တၢ်ကျဲသ့ၣ်တဖၣ်န့ၣ်ဒီး scam ဝဲဒၣ် မၤဆါဝဲဒၣ် မၤသံဝဲဒၣ် South Korea ဖိသ့ၣ်တဖၣ်န့ၣ် ခဲန့ၣ် South Korea တခီပၤန့ၣ်ခဲန့ၣ် တူၢ်ဝဲတန့ၢ်ဘၣ် ဒီးကိးပသူထီၣ်ဝဲဒၣ်ဆူပဒိၣ်န့ၣ် တဲဝဲဒၣ်ပတုာ်ဝဲဒၣ်နစ့တၢ်မၤစၢၤသ့ၣ်တဖၣ်န့ၣ် ဒီးခဲကဲပဒိၣ်အီၤဒီးတပတုာ်ဒံးဘၣ် ပဒိၣ်ဒီး ဆဲးလဲၤဒံးသးလီၤ တဲဝဲဒၣ်လၢတပတုာ်ဒံးဘၣ်နီၤ ဒီးတဲဝဲဒၣ်မၢဝဲဒၣ်မၤလီၤစှၤဝဲဒၣ်ပှၤ Cambodia ဖိလၢဟဲမၤတၢ်လၢ South Korea သ့ၣ်တဖၣ်န့ၣ်နီၤ ဟ့ၣ်မၤဃုာ်ထီၣ်ဝဲဒၣ်လံာ်လဲၢ် ဟ့ၣ်လီၤတၢ်ခွဲးတၢ်ယာ်လၢတဂ့ၤနီၤ ထုးကွံာ်ခိထါသ့ၣ်မတၤသ့ၣ် ဒီးဖဲဖဲန့ၣ် အဝဲဒၣ်ခဲကဲပဒိၣ်အီၤဒ်န့ၣ် တဲဝဲဒၣ်လၢ ဘၣ်မနုၤလဲၣ် Cambodia ဖိလၢအဟဲမၤတၢ်လၢပကီၢ်သ့ၣ်တဖၣ်အီၤဒ်န့ၣ် အဝဲသ့ၣ်အီၤန့ၣ် တၢ်တဘၣ်ဃးအဝဲသ့ၣ်ဘၣ် ဒီးအဝဲသ့ၣ်အီၤန့ၣ် က innocent မ့ၢ်နီၤ တမ့ၢ်အဝဲသ့ၣ်တၢ်ကမၣ်ဘၣ် နလဲၤမၤအီၤက့န့ၣ် တသ့စ့ၢ်ကီးဘၣ် ဒီးအဂၤတမံၤ South Korea န့ၣ်က့ နလိၣ်ဘၣ်ဝဲဒၣ်ပှၤမၤတၢ်ဖိစ့ၢ်ကီး လၢကဟဲမၤတၢ် လၢအထံအကီၢ်အဃိန့ၣ် အဝဲမ့ၢ်မၤယဲန့ၣ်ဒီး ကက့ၤဘၣ်ဒိကတၢ်က့ၤဝဲဒၣ် ပဝဲဒၣ်ပနီၢ်ကစၢ်လီၤမ့ၢ်နီၤ အဃိန့ၣ် ခဲတၢ်လၢအဝဲသ့ၣ်မၤဝဲဒၣ်သ့န့ၣ်နီၤ အိၣ်ကျဲးစၢး ပယံၤဝဲဒၣ် freeze ဝဲဒၣ်အကျိၣ်စ့လၢ ပဆဲးကွၢ်ဝဲဒၣ် bank လၢ အဝဲဖျါသးလၢမ့ၢ်ဖံးတၢ်မၤတၢ်တကဆှီသ့ၣ်တဖၣ်န့ၣ် ခဲကဲန့ၣ် တၢ် freeze တၢ် freeze ဃာ်မ့ၢ်နီၤ တၢ်ဖီၣ်တံၢ်ဃာ်ဘၣ်စၢၤ တၢ်တပျဲလဲၤပျဲက့ၤအီၤဘၣ်မ့ၢ်နီၤ ခဲကဲ South Korea မၤဝဲဒၣ်မ့ၢ်နီၤ ဒီးကပိာ်ထွဲထီၣ်ခံက့ၤလၢ ASEAN တၢ်အိၣ်ဖှိၣ် 26 သီန့ၣ် ပကထံၣ်ဘၣ်စ့ၢ်ကီးလၢအဝဲသ့ၣ်ကတဲဝဲဒၣ်ကမၤဝဲဒၣ်ကလဲၣ်ဒီး ASEAN ဒီးအမဲရကၤကမၢဝဲသ့ၣ်မၤတၢ်မနုၤမၤတၢ်မတၤလဲၣ် ဘၣ်ဃးဒီး scammer တၢ်ဂ့ၢ်တၢ်ကျိၤတခါအံၤန့ၣ်လီၤ. အဝဲလၢပတဲဘၣ်သးတမူကီးသ့ၣ်နီၤ စံးဘျုးစံးဖှိၣ်ဝဲဒၣ်ပှၤကိးဂၤဒဲး သုကနၣ်မၤသးကလဲၣ်နီၤ အဝဲအံၤလၢ scammer သ့ၣ်တဖၣ်န့ၣ် ပာ်သူၣ်ပာ်သးအီၤ phone မ့ၢ်ဟဲ message မ့ၢ်ဟဲန့ၣ်ဒီး တဲဆၢနၢ်ကၠိတဂ့ၤနီၤ အဝဲအံၤ